လံာ်စီဆှံအဆၢဖိတဖၣ်ဘၣ်ဃးဒီးတၢ်ဆၢကတီၢ်, ရိမ့ၤအဆၢဒိၣ် 5 အဆၢဖိ 6, အဂ့ၢ်ဒ်အံၤ, ဖဲပဂံၢ်စၢ်ဘါစၢ်န့ၣ် အမုၢ်အလါဘၣ်ဒီး ခရံာ်ဒိးသံအသးလၢပှၤတယူးတယီၣ်ဘၣ်ယွၤအဂီၢ်လီၤ. ပှၤစံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 1, တၢ်အခ့အခါအိၣ်ဝဲလၢကယဲၢ်တၢ်တမံၤလၢ်လၢ်အဂီၢ်, ဒီးအဆၢအကတီၢ်လၢကယဲၢ်တၢ်ကူၣ်တၢ်ဖးလၢမူခိၣ်အဖီလာ်အဂီၢ်လီၤ. မၢ်ကူးအဆၢဒိၣ် 1 အဆၢဖိ 15, ဒီးစံးဝဲဒၣ်, အဆၢကတီၢ်လၢထီၣ်ပှဲၤထီၣ်လံ, ဒီးယွၤအဘီအမုၢ်ဘူးထီၣ်လံ, ပၢ်ယီၢ်လီၤက့ၤသုသး, ဒီးစူၢ်က့ၤနာ်က့ၤတၢ်သးခုကစီၣ်တက့ၢ်. 1 ပ့းတရူးအဆၢဒိၣ် 4 အဆၢဖိ 17, လၢန့ၣ်လံၤလံၤ ယ့ၣ်ၡူးစံၣ်တဲၤတဲလီၤသီတၢ်, ဒီးစံးဝဲဒၣ်, ပၢ်ယီၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ်ဘူးထီၣ်လံဝဲလံ. 1 ပ့းတရူးအဆၢဒိၣ် 5 အဆၢဖိ 6, မၤသးဒ်န့ၣ်ဒီးဆီၣ်လီၤသုသးလၢယွၤအစုကညီၢ်အဖီလာ်, ဒ်သိးတုၤအဆၢကတီၢ်ဘၣ်ဒီး ကပာ်ထီၣ်ထီသုန့ၣ်တက့ၢ်. ဧ့ၤဘြံၤအဆၢဒိၣ် 4 အဆၢဖိ 16, မၤသးဒ်န့ၣ်ဒီး, ဒ်သိးပကဒိးန့ၢ်တၢ်သးကညီၤ, ဒီးထံၣ်န့ၢ်တၢ်ဘျုးတၢ်ဖှိၣ်ဖဲတၢ်မၤစၢၤအဆၢအကတီၢ်အပူၤဒီး, မ်ပသုးဘူးပသးအိၣ်ဒီးပသးခူတလ့ၢ်ဆူတၢ်ဘျုးတၢ်ဖှိၣ်အလီၢ်ပစိာ်န့ၣ်တက့ၢ်. တၢ်ကတိၤဒိအဆၢဒိၣ် 17 အဆၢဖိ 17, ပှၤအတံၤအသကိးအဲၣ်တၢ်ကိးအဆၢအကတီၢ်ဒဲး, ဒီးပှၤဒီပုၢ်ဝဲၢ်အိၣ်ဖျဲၣ်ဝဲလၢတၢ်မၤကိၢ်မၤဂီၤအဂီၢ်လီၤ. ဧ့ၤဘြံၤအဆၢဒိၣ် 9 အဆၢဖိ 28, တၢ်ပာ်ထီၣ်ခရံာ်တဘျီဒ်သိးအကစိာ်ပှၤအါဂၤအတၢ်ဒဲးဘးဒ်န့ၣ်အသိး, ဒီးတၢ်ဒဲးဘးတအိၣ်ဘၣ်ဒီး, ကလီၣ်ဖျါထီၣ်အသးခံစုတစုလၢပှၤကွၢ်လၢ်အကျဲတဖၣ်အဂီၢ်, လၢတၢ်အုၣ်က့ၤခီၣ်က့ၤအီၤလီၤ. ပှၤစံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 11, ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံအလၤလၢအကတီၢ်ဒၣ်ဝဲ, ဒီးပာ်တၢ်အထူအယိာ်လၢအသးကံၢ်ပူၤ, ဘၣ်ဆၣ်ဒီးတၢ်လၢယွၤမၤဝဲလၢအခီၣ်ထံးပၢၢ်လၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်နီတဂၤဘၣ်. ယိၤဟၣ်အဆၢဒိၣ် 7 အဆၢဖိ 33, မၤသးဒ်န့ၣ်ဒီးယ့ၣ်ၡူးစံးဝဲဒၣ်, ယအိၣ်ဒံးဒီးသုတစိၢ်ဖိ, ဒီးယကက့ၤထီၣ်ဆူပှၤလၢအမၢလီၤယၤတဂၤအအိၣ်လီၤ. 1 ကရံၣ်သူးအဆၢဒိၣ် 7 အဆၢဖိ 5, မ့တမ့ၢ်ဘၣ်လၢသုအၢၣ်လီၤအီလီၤလိာ်သုသးလၢသုကအိၣ်ဖးတစိၤ, ဒ်သိးသုကဘါထုကဖၣ်တၢ်အဂီၢ်ဒီး, သုတဂုာ်န့ၢ်လိာ်သုတၢ်တဂ့ၤ, ဒီးအိၣ်ဃုာ်က့ၤကဒီးတက့ၢ်. ဒ်သိးမုၣ်ကီၤလံၢ်သုတလ့ပစီသုလၢသုကိးသုသးတကဲဘၣ်အဃိတဂ့ၤလီၤ. ကလၤတံအဆၢဒိၣ် 6 အဆၢဖိ 9, ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး, တုၤအမုၢ်အလါဘၣ်ဒီး, ပကကူးတၢ်န့ၣ်လီၤ. အ့းဖ့းစူးအဆၢဒိၣ် 5 အဆၢဖိ 15 တုၤလၢ 16, မၤသးဒ်န့ၣ်ဒီးတိၢ်သုသးဒ်သိးသုကလဲၤကွၢ်ဟုၣ်ကွၢ်စူၤတၢ်, တမ့ၢ်ဘၣ်ဒ်ပှၤဟးဂီၤဖိအသိးဘၣ်, မ့ၢ်ဒ်ပှၤကူၣ်တၢ်သ့အသိးန့ၣ်တက့ၢ်. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. 5 မိၤၡ့အဆၢဒိၣ် 4 အဆၢဖိ 40, ဒီးနဘၣ်တိၢ်န့ၢ်အတၢ်မၤလိာ်, ဒီးအတၢ်သိၣ်တၢ်သီလၢယမၤလိာ်နၤလၢမုၢ်မဆါတနံၤအံၤ, ဒ်သိးတၢ်ကဂ့ၤထီၣ်လၢနဂီၢ်, ဒီးလၢနဖိနလံၤလၢနလီၢ်ခံအဂီၢ်, ဒီးဒ်သိးနကထုးထီၣ်ထီၣ်နမုၢ်နံၤလၢကီၢ်ပူၤလၢယွၤနကစၢ်ဟ့ၣ်လီၤနၤလီၤစိၤလီၤထီလီၤ. ရိမ့ၤအဆၢဒိၣ် 8 အဆၢဖိ 18, အဂ့ၢ်ဒ်အံၤ, ယပာ်ယသးလၢတၢ်နးတၢ်ဖှီၣ်လၢအကတီၢ်, ဖဲအံၤ, တဂ့ၤထိၣ်သတြီၤဘၣ်ဒီးတၢ်လၤကပီၤဆူညါလၢအကအိၣ်ဖျါလၢပလိၤန့ၣ်ဘၣ်. 2 တံၤမသ့းအဆၢဒိၣ် 1 အဆၢဖိ 9, အဝဲဒၣ်န့ၣ်အုၣ်က့ၤခီၣ်က့ၤပှၤ, ဒီးကိးပှၤလၢတၢ်ကိးအစီအဆှံ, ဒ်ပတၢ်ဖံးတၢ်မၤအသိးတမ့ၢ်ဘၣ်, မ့ၢ်ဒ်အတၢ်ကိၢ်ပာ်ဒၣ်ဝဲဒီးအဘျုးအဖှိၣ်လၢအဟ့ၣ်ပှၤလၢယ့ၣ်ၡူးခရံာ်အပူၤလၢတၢ်လီၤထူလီၤယိာ်. လူၤကၣ်အဆၢဒိၣ် 2 အဆၢဖိ 6 တုၤလၢ 7, ဒီးလၢအအိၣ်ဝဲဖဲန့ၣ်, တၢ်မၤအသးလၢအမုၢ်အလါဘၣ်လၢအကဆံးစၢ်အဖိ, ဒီးဆံးစၢ်န့ၢ်အဖိဝဲၢ်ကိးပိာ်ခွါ, ဒီးဘၣ်ဘံဃာ်အီၤလၢတၢ်ကံးညာ်, ဒီးပမံလီၤအီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ်လၢဘျီၣ်ပူၤဘၣ်. ဧ့ၤဘြံၤအဆၢဒိၣ် 12 အဆၢဖိ 11, ဒီးကယဲၢ်သိၣ်ဃီၣ်တၢ်လၢအဘၣ်ပှၤအဖၢမုၢ်န့ၣ်, တလီၤဂာ်ဘၣ်တၢ်သးခုနီတမံၤဘၣ်. မ့မ့ၢ်တၢ်သးအုးလီၤ. ဘၣ်ဆၣ်ဒီးလၢခံက့ၤန့ၣ် ပှၤလၢအဒိးအသးညီနုၢ်တဖၣ်န့ၣ်, သၣ်ထီၣ်ဝဲလၢတၢ်တီတၢ်လိၤအတၤသၣ်လၢအဘၣ်ဃးဒီးတၢ်မုာ်တၢ်ဖိးလီၤ. စံးထီၣ်ပတြၢၤ 90 အဆၢဖိ 4, အဂ့ၢ်ဒ်အံၤ, လၢနမဲာ်ညါန့ၣ် အနံၣ် 1000 မၤသးဒ်မုၢ်ဟါတနံၤဖဲအပူၤကွံာ်အသိး, ဒီးဒ်တၢ်ဆိးသီတတီၤလၢမုၢ်နၤအသိးန့ၣ်လီၤ. ယိၤဟၣ်အဆၢဒိၣ် 11 အဆၢဖိ 9, ဒီးယ့ၣ်ၡူးစံးဆၢဝဲဒၣ်, တၢ်လၢမုၢ်ဆါခီန့ၣ် အိၣ် 12 နၣ်ရံၣ်, တမ့ၢ်ဘၣ်ဧါ. ပှၤမ့ၢ်ဟးလၢမုၢ်ဆါခီဒီး, တဘၣ်ဒိဘၣ်ထံးဘၣ်. အဂ့ၢ်ဒ်အံၤ, မ့ၢ်အထံၣ်ဟီၣ်ခိၣ်အံၤအတၢ်ကပီၤလီၤ. စံးထီၣ်ပတြၢၤ 31 အဆၢဖိ 15, ယဆၢယကတီၢ်တဖၣ်အိၣ်ဝဲလၢနစုပူၤလီၤ. မၤပူၤမၤဖျဲးယၤလၢယဒုၣ်ယဒါအစုပူၤဒီးလၢပှၤလၢအမၤအၢယၤတက့ၢ်. စံးထီၣ်ပတြၢၤ 102 အဆၢဖိ 13, နကဂဲၤဆၢထၢၣ်, နကသူၣ်ကညီၤသးကညီၤစ့ယိၣ်လီၤ. အဂ့ၢ်ဒ်အံၤ, အဆၢအကတီၢ်လၢနသ့ၣ်ပာ်, လၢနကသူၣ်ကညီၤသးကညီၤအီၤန့ၣ်ဘၣ်လံ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.